ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါန့ၣ် ယဟဲတုၤဝဲဒၣ်လၢပကိးဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးဝဲၤလီၢ်ခိၣ်သ့ၣ် လီၢ်ခၢၣ်သးကီၢ်သူလ့ၤ တၢ်လီၢ်ဝဲအံၤန့ၣ် ယဟဲတုၤလၢညါတဘျီနီၤ, ဘၣ်ဆၣ်ဒၣ်ဒီးခဲခဲအံၤန့ၣ် ယဟဲတုၤကဒီးတဘျီ, ယဟဲတုၤခံဘျီတဘျီအံၤန့ၣ်နီၤ, တဝီညါန့ၣ် ယဟဲကၠီၤဃုာ်စ့ၢ်ကီးဒီး အဝဲဒၣ်ကိၣ်ပှ့ၤနီၤ လၢပှၤသုးဖိသ့ၣ်တဖၣ်အဂီၢ်, ပှၤလၢအမၤစၢၤတၢ်တဘျီညါအံၤန့ၣ်နီၤ, ပှၤသူၣ်ဂ့ၤသးဝါတဂၤန့ၣ် တပာ်ဖျါမံၤဘၣ်နီၤ, အဝဲပသ့ၣ်ညါအမၢယပာ်ဖျါထဲလၢအိၣ်ဝ့ၤဒီးအိၣ်ထံကီၢ်န့ၣ်လီၤ. အဝဲဒၣ်အိၣ်ဝဲဒၣ်ကီၢ်အဝ့ၢ်န့ၣ် ပကိးဝဲဒၣ်လၢ Harstad နီၤ, Harstad မ့ၢ်ဘျီန့ၣ် မ့မ့ၢ်လၢကီၢ်ဃီန့ၣ် ကီၢ်နီၣ်ဝ့ၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤလၢပှၤသုးဖိသ့ၣ်တဖၣ်အဂီၢ်ခဲလၢာ်န့ၣ် အဂၤ 50 ဘၣ်ဆၣ်နာ်က့ဒီး ခီဖျိလၢ ပှၤနီၣ်ဂံၢ်အါထီၣ်အဃိသတးဒီး ကဲထီၣ်က့ၤ 56 ဂၤ, 56 ဂၤ ဘၣ်ဆၣ်နာ်က့တၢ်ကီတၢ်ခဲတအိၣ်ဘၣ်နီၤ. အဃိသတးဒီးန့ၣ် အဝဲဒၣ်ဆှၢဃီၤဝဲဒၣ်ကိၣ်ပှ့ၤလၢတနံၤညါအဂီၢ်န့ၣ် ဝဲဟဲဒၣ်လၢတၢ်လီၢ်ဖဲဖဲအံၤ ပကိးလၢသုးဝဲၤလီၢ်ခိၣ်သ့ၣ်လီၤ, သုးဝဲၤလီၢ်ခိၣ်သ့ၣ်ဖဲသ့ၣ်ဘ့ၣ်ထၣ် အဝဲန့ၣ်ကီၢ်သူလ့ၤအတၢ်လီၢ်နီၤ. ယဟဲတုၤလၢညါတဘျီန့ၣ် လဲၤဒိသကိးတၢ်ဂီၤ ယ post လီၤစ့ၢ်ကီးနီၤ, ပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ်နီၤ, အဝဲဒၣ်ပှၤဟဲက့ၤပာ်အီၤဖဲအံၤလီၤနီၤ, လၢအသံသ့ၣ်တဖၣ်န့ၣ်, အဃိသတးဒီးန့ၣ်ဒီး ပထံၣ်ဘၣ်ဒီး တနီၤနီၤန့ၣ် ပသ့ၣ်ညါ တနီၤနီၤဒီး ပတသ့ၣ်ညါဘၣ်နီၤ. အဃိသတးဒီးန့ၣ် တနံၤညါအံၤခီန့ၣ်ဒီး အဝဲဒၣ်ပှၤလၢပကဟ့ၣ်လီၤအကိၣ်ပှ့ၤသ့ၣ်တဖၣ်အမံၤန့ၣ်ဒီး တိခိၣ်တဂၤန့ၣ် ကိးဝဲစီၤမ့လၢာ်နီၤ, စီၤမ့လၢာ်, ခံဂၤတဂၤန့ၣ်ဒီး အဲၣ်ထံနီၤ, သၢဂၤတဂၤန့ၣ် ကၠီၤညိၣ်နီၤ, လွံၢ်ဂၤတဂၤန့ၣ် ပှ့ၢ်အူ, ပှ့ၢ်အူန့ၣ် အဝဲဒၣ် အဟဲတသ့ဘၣ်နီၤ, ခီဖျိလၢအဝဲဘၣ်ဟးလၢလ့ၣ်ခိၣ်, အဃိသတးဒီးန့ၣ်ဒီး ပကမၢပှၤလဲၤဟ့ၣ်က့ၤအီၤလၢက့နီၤ, လီၤယဲၢ်ဂၤတဂၤန့ၣ်ဒီး စီၤကျိၣ်ဖီဝါနၤနၤနီၤ, ဃုဂၤတဂၤန့ၣ် မ့ၢ်ဝဲဒၣ်ပသုးခိၣ်ဝါဘျ့နီၤ. အဃိသတးဒီးန့ၣ် ဆိကမိၣ်လၢပတတဲထီလၢၤဘၣ်, ဘၣ်မတၤဒ်လဲၣ်န့ၣ် ဒ်လဲၣ်ဒ်လဲၣ်န့ၣ် ပကဘၣ်ဟ့ၣ်လီၤက့ၤဖဲလီၤလီၤလီၤ. အဃိသတးဒီးန့ၣ်ဒီး တနံၤညါအံၤနီၤ သုကမ့ၢ်ဝဲဒၣ်ကိၣ်ပှ့ၤတဂၤလွံၢ်ပီၢ်နီၤ, မ့ၢ်ဖဲမနၤမ့ၢ်သုမံမီၢ်တၢ်မုာ်ယၤတဲတဘၣ်ဘၣ်နီၤ, အဝဲန့ၣ်တလိၣ်ထိထံဘၣ် ပီးလံလီၤတံၢ်တနံၤညါအံၤနီၤ, တၢ ခံ သၢ လွံၢ်, ကဲ လွံၢ်ပီၢ်နီၤ, တၢ်ဘျုးနီၤ, တရူးကံကဲးဖိ, တရူးကံ, တရူးခီၣ်တဝၢတကလုာ်သးတဝၢဘၣ်နီၤ, လွံၢ်, လွံၢ်ပီၢ်, sorry, ဘၣ်မၤတၢ်တကုာ်လီၤဘၣ်, တၢ်တကုာ်ဖီၣ်ကပုာ်ကပုာ်ဝဲ, ကဲဒၣ်, တၢ ခံ သၢ လွံၢ်, ပှၤသ့ၣ်တဖၣ်အံၤန့ၣ်ဒီး အဝဲ အခီၣ်ဟးဂီၤလဲၤလဲၤလီၤ မ့ၢ်တဲညီလိၤလိၤနီၤ, အံၤတဂၤအခီၣ်တဟးဂီၤဘၣ် အဟးဂီၤဒီးလၢအစုလီၤ, ဆူမဲာ်ညါတဂၤ တၢ ခံ သၢ လွံၢ်, တၢ်ဘျုးလီၤနီၤ, စံးဘျုးစံးဖှိၣ်ဘၣ်သုဒိၣ်မးနီၤ လၢသုဟ့ၣ်လီၤသးလၢပှၤကလုာ်အဂီၢ်, ခီၣ်လီၤမါစုလီၤမါ, လွံၢ်ပီၢ်အံၤလၢပသုးခိၣ်အဂီၢ်, တၢ်ဘျုးလီၤ, မ့မ့ၢ်လၢအံၤတဂၤခီန့ၣ်ဒီး အဝဲ လၢမတၤတဂၤလဲၣ် မ့ၢ်အမံၤဒ်လဲၣ် ပှ့ၢ်အူနီၤ လွံၢ်ပီၢ် အဃိသတးဒီး ပကဟ့ၣ်လီၤက့ၤလၢ ပသုးခိၣ်နီၤ သုးခိၣ်ကက့ၤဟ့ၣ်က့ၤဝဲဒၣ်နီၤ တၢ်ခါလၢပှ့ၢ်အူအဂီၢ်နီၤ တၢ်တခါအံၤ, တၢ်ဘျုး, အဃိသတးဒီးန့ၣ် လၢတၢ်ယဲၢ်ဂၤအကျါအံၤန့ၣ် ခၢၣ်စးအဲၣ်ဒိးကတိၤစံးဘျုးတၢ်အိၣ်တဂၤယၤ, မၤကီနီတစဲးဖိ သးခုစံးဘျုးဘၣ် ပှၤလၢမၤစၢၤဆီၣ်ထွဲပှၤ လၢပမ့ၢ်သုးမုၢ်ဒိၣ်လၢဟ့ၣ်လီၤတ့ၢ်လံသးလၢက့ၢ်ဂီၤ လၢတၢ်ပၢၢ်ဆၢပူၤ, ဘၣ်တူၢ်ဆါခီၣ်ဆါသးလၢတၢ်ဒုးတၢ်ယၤပူၤအဃိဒီး ပက့ၢ်ဂီၤဟးဂီၤဖီခိၣ်န့ၣ်, အဝဲသူၣ်အိၣ်သးအိၣ်ဒီး ဟ့ၣ်ဘါပှၤဒီးမၤစၢၤပှၤ မ့ၢ်တအါဘၣ်ဆၣ်န့ၣ် ဘၣ်ပာ်လုၢ်ပာ်ပှ့ၤအီၤဖးဒိၣ်ဖးဒိၣ်လီၤနီၤ. အဃိလၢတအါတစှၤပူၤန့ၣ် ယအဲၣ်ဒိးစံးဘျုးစံးဖှိၣ်အီၤ, ဒီးယအဲၣ်ဒိးစံးဘျုးစံးဖှိၣ်သရၣ်လၢဟ့ၣ်ပှၤသ့ၣ်တဖၣ် လၢတၢ်ဘျုးဖီခိၣ်တၢ်ဘျုးဖးဒိၣ်လီၤနီၤ. တၢ်ဘျုးလီၤ. မ့ၢ်အဝဲန့ၣ်နီၤ မ့ၢ်ဝဲဒၣ်ပသုးခိၣ်အတၢ်ကတိၤစံးဘျုးနီၤ, ပသုးခိၣ်အတၢ်ကတိၤစံးဘျုးက့ၤပှၤလၢအဟ့ၣ်မၤစၢၤတၢ်တဂၤနီၤ, ဒီးဟံၣ်ဖိဃီဖိ, ခီဖျိလၢကိးဖျါမံၤတသ့ဘၣ်နီၢ်ကီၢ်န့ၣ် အမံၤန့ၣ်အိၣ်လၢယထးခိၣ်ဖီခိၣ်လီၤ, တၢ်မ့ၢ်တၢ်ကိးဖျါတအဲၣ်ဘၣ်အဃိ ယမၤတဘၣ်ယံၤဘၣ်နီၤ. အဃိဒီးစံးဘျုးဘၣ်နၤဒိၣ်မးနီၤ, ဒီးခီဖျိလၢပမၤပဒိတၢ်ဂီၤမူ ဒီးပမၤဖျါထီၣ်လၢ media ပူၤ အဃိသတးဒီးန့ၣ်နီၤ ပှၤထံၣ်ဝဲဒၣ်ဝံၤဘျီန့ၣ်ဒီး ပှၤလၢတမၤဘူၣ်တမၤစၢၤဘၣ်တၢ်ဒံးဘၣ်သ့ၣ်တဖၣ်ဒီး သူၣ်အိၣ်သးအိၣ်ထီၣ်တၢ်နီၤ ဆှၢဃီၤဝဲဒၣ်တၢ်မၤဘူၣ်ကွ့ၢ်ကွ့ၢ်နီၤ. ခါဆူညါဒီး ယဆိကမိၣ်လၢတၢ်မၤဘူၣ်န့ၣ် ကတလံၤပာ်ပဲာ်လီၤ ယဆိကမိၣ်ဒ်န့ၣ်မ့ၢ်နီၤ. တၢ်မ့ၢ်ယီၤထီၣ်ဒီးကနုာ်လီၤလၢတၢ်ကိးပူၤဒံးနီၤ, ခီဖျိလၢတၢ်တယီၤဒံးဘၣ်အဃိဒီး လဲၤတသ့လဲၤတညီဒံးဘၣ်နီၤ. တနံၤညါအံၤဒီး စံးဘျုးဘၣ်ပှၤလၢအမၤစၢၤတၢ်ဒိၣ်မးဒီး စံးဘျုးဘၣ်စ့ၢ်ကီး ပသိၣ်ဒူသ့ၣ်တဖၣ်နီၤ လၢဟ့ၣ်လီၤတ့ၢ်လံအက့အဂီၤလၢထံကီၢ်ဒီးပှၤကလုာ်အဂီၢ်နီၤ. အဃိသတးဒီးန့ၣ် စံးဘျုးဘၣ်သုလၢသူၣ်လၢသးဒီဖျၢၣ်လီၤ. မ့မ့ၢ်ယဲဒၣ်ဒီးယမၤတသ့ဘၣ်နီၤ, ယခးကျိတဘူၣ်ယံၤဘၣ်. အဃိသတးဒီး ဆိကမိၣ်လၢကမၤကတၢၢ်က့ၤ video တနံၤညါအံၤထဲအံၤလီၤ. တၢ်ဘျုးလီၤ.